ကဲ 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 ဂီၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တၢ်တဂီၤညါအိၣ်ဒီးတၢ်ကစီၣ်တခါ မ့ၢ်ဝဲဒၣ်တၢ်ကစီၣ် update ဖဲမဟါန့ၣ် ယပာ်ဖျါထီၣ်တၢ်ဂ့ၢ်တၢ်ကျိၤတခါ မ့ၢ်ယၤလၢဘၣ်ဃးဒီးပှၤဒိၣ်ထီၣ်သီဖိ ပှၤဝဲရူၢ်ဖိ လဲၤနုာ်လီၤတမျးဝဲဒၣ်ပှၤစၢ်ပာ်ကွၢ်တဂၤ လူၤမၤဒၢၣ်ဝဲဒၣ် လူၤတီၢ်ဝဲဒၣ် လူၤဃ့ဝဲဒၣ်စ့, ပှၤစၢ်ပာ်ကွၢ်တဂၤန့ၣ် အမ့ၢ်တစံၣ်ပူၤဖျဲးအသးဘၣ်ဒုးဘၣ်ဒီး ပှၤဝဲန့ၣ်ဒုး တအူခ့ဒိၣ်ဒိၣ်ဘၣ်. ဒ်သိးလၢယတဲမဟါန့ၣ်လီၤ ပှၤစၢ်ပာ်ကွၢ်တဂၤန့ၣ် တုၤလၢအဝဲဒၣ် စံၣ်ပူၤဖျဲးအသးန့ၣ်ဘျီ အဝဲလဲၤနုာ်လီၤဃ့တၢ်မၤစၢၤလၢ ပှၤဆှၢတၢ်အီၣ် လၢ rider အအိၣ်, ဝံၤလီၤန့ၣ်ဒီး rider တဂၤန့ၣ် အတၢ်မၤစၢၤက့ၤအီၤ, အတၢ်လဲၤဆှၢအီၤလၢတၢ်ဆါဟံၣ်, ဝံၤလီၤန့ၣ် အတၢ်လဲၤဆှၢအီၤလၢပၢၤကီၢ်ရူၢ်, ဒ်သိးလၢကလဲၤတၢၢ်ဝဲဒၣ်ပှၤဒိၣ်ထီၣ်သီဖိသ့ၣ်တဖၣ်အံၤမး ပှၤဝဲရူၢ်ဖိသ့ၣ်တဖၣ်အံၤန့ၣ် တမူတကိးသ့ၣ်, ကမကီၢ်ခးန့ၣ် တဲဝဲဒၣ် ပှၤစၢ်ပာ်ခွါတဂၤန့ၣ် အနၢ်အလီၢ်ခံန့ၣ် အတၢ်သ့ၣ်ဖး ပှၤတီၢ်ဝဲဒၣ် ဘၣ်ဆးဝဲဒၣ်န့ၣ် လွံၢ်ထံၣ်, ယိၤတဲဝဲဒၣ် ต้องเย็บไปสี่เข็ม ဒီးအခၣ် အခၣ်လီၤဒီးထးခိၣ်ဘ့ၣ် သ့ၣ်ဖးစ့ၢ်ကီး ဘၣ်ဆးဝဲဒၣ်စ့ၢ်ကီး, ပှၤတမူတကိးသ့ၣ် လီၤပျံၤလီၤဖုးဒိၣ်မး, ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်ဒီး ပှၤဝဲရူၢ်ဖိသ့ၣ်တဖၣ်အံၤန့ၣ်န့ၣ် တုၤလၢပှၤလဲၤတၢၢ်အဃိလီၤန့ၣ်ဒီး ပၢၤကီၢ်န့ၣ်လူၤအသုတထံၣ်ဃီဃီလီၤမ့ၢ်အံၤတဲ, ဒီးချုးဝဲဒၣ် တထံၣ်ဃီဃီစ့ၢ်ကီးလီၤ. တမူတကိးသ့ၣ် ပၢၤကီၢ်န့ၣ်လူၤကွၢ်ဝဲဒၣ်လၢ CCTV, ယဆိကမိၣ်သးမ့ၢ်အခီဖျိလၢ ပှၤလဲၤတၢၢ်တၢ်တဂၤန့ၣ် ကဲပှၤကီၢ်ချၢကွၢ်, ပၢၤကီၢ်န့ၣ် အဝဲဃုာ်ဒီးချ့မး ပှၤဝဲရူၢ်ဖိသ့ၣ်တဖၣ်န့ၣ်န့ၣ် ခဲလၢာ်ခဲဆ့န့ၣ် တမ့ၢ်ဃုဂၤဘၣ် နွံဂၤနီၤ. အသးနံၣ်န့ၣ် တၢ်ကစီၣ်န့ၣ် တဲဝဲဒၣ်ကဘၣ်ဒီး ဘၣ်ဒီး 13 တုၤလၢ 17 လီၤ. ပှၤဖိသးဒ်လီၤ ပှၤသ့ၣ်တဖၣ်အံၤ ပှၤထံၣ်ဝဲဒၣ်အသုးန့ၣ် အမၤဒၢၣ်ဝဲဒၣ်ပှၤစၢ်ပာ်ခွါတဂၤဝံၤလီၤန့ၣ် အသုးန့ၣ် က့ၤစံၣ်ခူသူၣ်ဝဲဒၣ်လၢ အသုတၢ်အိၣ်တၢ်ဆိးအလီၢ်, အတၢ်အိၣ်တၢ်ဆိးအလီၢ်တတီၤန့ၣ်ဒီး အိၣ်ဘူးလီၤဝဲဒၣ်သးဒီးပၢၤကီၢ်ရူၢ်လီၤ တမူတကိးသ့ၣ်. တုၤလၢပှၤလူၤဃုကွၢ် ပှၤထံၣ်အခီၣ်ခါယါန့ၣ်ဘျီန့ၣ်ဒီး ပၢၤကီၢ်န့ၣ်လဲၤနုာ်လီၤဖီၣ် ဝံၤလီၤန့ၣ် ဟဲက့ၤကၠီၤလၢပၢၤကီၢ်ရူၢ်တထံၣ်ဃီဃီလီၤ. စးထီၣ်ဝဲဒၣ်တၢ်သမံသမိး တၢ်သံဒိးသံကွၢ်တထံၣ်ဃီဃီလီၤ. တုၤလၢပၢၤကီၢ်သမံသမိးကန့ၣ်ဝံၤလီၤန့ၣ်ဒီး ပၢၤကီၢ်န့ၣ် မၢဝဲဒၣ်ပှၤဖိသၣ်သ့ၣ်တဖၣ်အမိၢ်အပၢ်န့ၣ် ဟဲဟံးန့ၢ်က့ၤ, ဟဲဟံးန့ၢ်က့ၤ, မၢအမိၢ်အပၢ်သ့ၣ်တဖၣ်န့ၣ် က့ၤကၠီၤက့ၤလၢဒၢးလၢလီၢ် လၢတၢ်အိၣ်တၢ်ဆိးအလီၢ်, ဘၣ်ဆၣ်နာ်က့တၢ်မူးတၢ်ရၢ်န့ၣ်တဝံၤဒံးဘၣ်နီၤ. ပၢၤကီၢ်န့ၣ် ကဘၣ်မၢဝဲဒၣ် ဖိသၣ်သ့ၣ်တဖၣ်အမိၢ်အပၢ်န့ၣ်မး ဟဲဆှၢဖိသၣ်လၢရူၢ်တဘျီကဒီး, ကဘၣ်စးထီၣ်တၢ်သမံသမိးတဘျီကဒီး ဒီးကဘၣ်ပၣ်ဃုာ်ဝဲဒၣ်ဒီး ယိၤတဲဝဲဒၣ် สหวิชาชีพ ခီဖျိလၢပှၤသ့ၣ်တဖၣ်န့ၣ် အကဲဖိသၣ်ဒံးလီၤ. ကဘၣ်ပၣ်ဃုာ်ဒီး မ့ၢ်ကသံၣ်သရၣ် မ့ၢ်ယိၤတဲဝဲဒၣ် นักจิตวิทยา သ့ၣ်တဖၣ်မး အသုးန့ၣ်ကဘၣ်သမံသမိးစၢၤလိာ်သး, ခီဖျိလၢပှၤသ့ၣ်တဖၣ်န့ၣ်ကဲဖိသၣ်ဒံး ခီဖျိလၢပှၤသ့ၣ်တဖၣ်န့ၣ် တမ့ၢ်ပှၤနီၢ်ဒိၣ်ဒံးဘၣ် ကဲဝဲဒၣ်ဖိသၣ်ဒံး, တၢ်ဃိသတးဒီးကဘၣ်သူဝဲဒၣ် สหวิชาชีพ လၢကဟဲနုာ်လီၤသမံသမိးဃုာ်ဒီးပၢၤကီၢ် ဘၣ်ဃးလၢတၢ်မူးတၢ်ရၢ်တခါအံၤ ခဲလၢာ်ခဲဆ့န့ၣ် နွံဂၤနီၤ တမူတကိးသ့ၣ် တမ့ၢ်ဃုဂၤဘၣ်. ဒီးပှၤဖီၣ်ချုးချ့ယါအံၤဒုး ဂ့ၤစ့ၢ်ကီးလီၤ. ယဆိကမိၣ်နဖီၣ်မ့ၢ်တချုးဘၣ်ဒုး အဝဲန့ၣ်ကဟးဂီၤလီၤ ကီၢ်ကၠီၣ်တဲၣ်မံၤနါတချုး. မ့မ့ၢ်လၢပှၤစၢ်ပာ်ခွါတဂၤန့ၣ်ဒုးဘၣ်ဒီး ဘၣ်သ့ၣ်သ့ၣ်တဟဲဟးလၢယိၤကီၢ်လၢၤဘၣ်. ကစၢ်ကတဲဝဲဒၣ်ပြူၤလၢဟဲက့ၤဟဲက့ၤနီၤ တမ့ၢ်နတၢ်ဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် update ဖုၣ်ကိာ်လၢမုၢ်တဂီၤညါအံၤ, တၢ်ဘျုး.